ဂီၤနံၤဟါလၢအဂ့ၤ, မိၢ်ပၢ်ဒီပုၢ်ဝဲၢ်သးသမါခဲလၢာ်, ဒုးသ့ၣ်ညါကဒီးတၢ်ကစီၣ်တခါ, ယဟံးန့ၢ်ဝဲဒၣ်လၢ KIC အဘၢၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒ်အံၤ, ကညီ ပှၤဃ့မှံဟးဖျိး ကညီဖိသ့ၣ်တဖၣ်ခီဖျိတၢ်ဒုးတၢ်ယၤအဃိသတးဒီး ဟဲတုၤကဒီးဆူကီၢ်ကၠီၣ်တဲၣ်ပူၤ ယိၤကီၢ်ပူၤလၢအဂၤ 1000 ဘျဲၣ် ဖဲလါ December ဖဲလါ January 3 သီ 2022 ဟါခီ ဂီၤခီန့ၣ် ဂီၤခီန့ၣ် ဖဲန့ၣ်န့ၣ် ပယီၤသုးဒီး KNLA ဒီးသုးမုၢ်သ့ၣ်တဖၣ်ပာ်ဖှိၣ်လိာ်သးဒီးကဲထီၣ် တၢ်ဒုးကဲထီၣ်ဝဲဒၣ်, ဒီးတၢ်ဒုးကဲထီၣ်ဝဲဒၣ်လၢ အဝဲ လ့က့ၤကီၢ်ဒီး ဖလူဒိၣ် ဖလူဒိၣ်အဘၢၣ်စၢၤဖဲန့ၣ်, ဒီး တၢ်ဆၢကတီၢ်စးထီၣ်ဝဲဒၣ်လၢ အဝဲဟါခီလီၤ 3 နၣ်ရံၣ်စးထီၣ်ဝဲဒၣ်, ဒီးတၢ်ဒုးတံာ်တာ်ဝဲအဃိသတးဒီး ကညီကမျၢၢ်သ့ၣ်တဖၣ် ဃ့ပူၤဖျဲးအသးဆူကီၢ်ကၠီၣ်တဲၣ်ပူၤန့ၣ်လီၤ. ဒီးကညီကမျၢၢ်သ့ၣ်တဖၣ်ကိးဂၤ 1000 ဘျဲၣ် ဟဲတုၤဒီးဆူကီၢ်ကၠီၣ်တဲၣ်ပူၤ, ဒီးလၢတၢ်ကဲထီၣ်အသး ဒီးဒ်အဃိသတးန့ၣ်ဒီး ပယီၤသ့ၣ်တဖၣ်ခးကျိဖးဒိၣ်အါမး, ဒီးတၢ်ခးတယၢ်လၢတၢ်ဒုးကဆူၣ်ထီၣ်ဒီးဝဲ, ဒီးကျိဖးဒိၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ကသူဝဲအါထီၣ်အဃိသတးဒီး ကမျၢၢ်သ့ၣ်တဖၣ်အဝဲသ့ၣ်ဃ့ပူၤဖျဲးအသးလၢတၢ်ကဲထီၣ်ဒ်အသိးန့ၣ်လီၤ. အဃိသတးဒီး ပဆၢဂ့ၤဆၢဝါက့ၤ ပပှၤကလုာ်သ့ၣ်တဖၣ်လၢ နံၣ်သီလါသီအံၤ ကပူၤဖျဲးဒီးဒုၣ်ဒါတၢ်မၤအၢမၤသီတၢ်မၤကူၣ်မၤဂီၤဒီးလၢ ပပှၤကလုာ်လၢတုၤဃီၤဆူကီၢ်ကၠီၣ်တဲၣ်ပူၤသ့ၣ်တဖၣ် ပမုၢ်လၢ်လၢ ကရၢသဘျ့သ့ၣ်တဖၣ်မ့ၢ်ဂ့ၤ, ဒီးပခိၣ်ပနၢ် KNU ခိၣ်နၢ်မ့ၢ်ဂ့ၤ, ဒီးကရၢသဘျ့လၢ အအိၣ်လၢကီၢ်ကၠီၣ်တဲၣ်မ့ၢ်ဂ့ၤ ကသ့အိၣ်ဒီးတၢ်ဒိသဒိသးဒီးကမၤစၢၤဝဲသ့ၣ်တဖၣ်မ့ၢ်ဂ့ၤ ပတၢ်ဃ့ကညး ဒီးဒုးသ့ၣ်ညါန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုး တၢ်ဘျုး.